တၢ်ကစီၣ်ဒုးသ့ၣ်ညါကဒီးတခါ ခီဖျိလၢ ပယီၤသ့ၣ်တဖၣ်ခးကျိဖးဒိၣ် လီၤတဲာ်ဝဲဒၣ်လၢယိၤကီၢ်ပူၤ 15 ဖျၢၣ်အဃိဒီး ဘၣ်ဝဲဒၣ်လၢယိၤကီၢ်တပၤန့ၣ်ဘၣ်ဒၣ်ပှၤဟံၣ်တဖျၢၣ်ဒီးလီၤပှီၢ်ဝဲဒၣ်န့ၣ်လီၤ. အဝဲမ့ၢ်ဒၣ် ဟံၣ်တဖျၢၣ်လၢအလီၤပှီၢ်လၢ ပယီၤကျိဖးဒိၣ်ဘၣ်အီၤန့ၣ်လီၤ. ခီဖျိလၢ ပယီၤကျိဖးဒိၣ်ဘၣ်အီၤဒ်အဃိဒီး ဘၣ်ဝဲဒၣ်ဟံၣ်လၢကီၢ်ကၠီၣ်တဲာ်ပူၤအဃိသတးဒီး ကၠီၣ်တဲာ်သ့ၣ်တဖၣ် ဆှၢလီၤဝဲဒၣ်သုးဒီးအသိလ့ၣ်ထါသ့ၣ်တဖၣ်လၢကီၢ်ဆၢဒ်သိးကလဲၤဒီဒၢဝဲထံအကီၢ်န့ၣ်လီၤ. အဃိသတးဒီး အဝဲမ့ၢ်တၢ်တခါလၢ ယဒုးသ့ၣ်ညါသု ဒီးမ့ၢ်စ့ၢ်ကီးတၢ်တခါလၢ အကဲထီၣ်တၢ်ဘၣ်ယိၣ်တၢ်လီၤပျံၤလၢပပှၤကလုာ်သ့ၣ်တဖၣ်အဂီၢ် လၢယိၤကီၢ်ဒီးကီၢ်ပယီၤကီၢ်ဆၢခံခီလၢာ်န့ၣ်လီၤ. အဃိသတးဒီး ပဝဲကညီဖိသ့ၣ်တဖၣ် ပကစိာ်မုၢ်စိာ်နၤ ဒီးအလီၤဆီဒၣ်တၢ်လၢပကညီသုးမုၢ်သံၣ်ဘိသ့ၣ်တဖၣ် ပက ကျဲးစၢး ဃူဃူဖိးဒီး ဒီဒၢပပှၤကလုာ် ဒီဒၢပှၤထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဝဲန့ၣ်လီၤ. အဝဲမ့ၢ်တၢ်တခါလၢယဒုးသ့ၣ်ညါသု လၢဘၣ်ဃးဒီးကီၢ်ဆၢတၢ်ဂ့ၢ်ကီအိၣ်ထီၣ်ခဲအံၤအသိးန့ၣ်လီၤ. တၢ်ဘျုးဒိၣ်မး.